ခဲပကထံၣ်ဘၣ်ဖုယီၢ်တဲဒၣ်ဒီး ပြံသးမဲာ်သၣ်ဝါပိၢ် နထံၣ်ဘၣ်ဘျီဘျီ မဲာ်သၣ်ဝါပိၢ်, ဖုယီၢ်မဲာ်သၣ်ဝါပိၢ်လီၤဘျီညါ, ဖုယီၢ်မဲာ်သၣ်ဝါဂ့ၤမး ဖုယီၢ်, နမဲာ်သၣ်ဝါ, မဲာ်သၣ်သူလီၤ. မူကလၢၤဝဲပှၤလိၣ်အါ, ဖုယီၢ်တဲဒၣ်မဲာ်သၣ်ဝါဖျါ, ဝဲဖိဒၣ်န့ၣ်ဟီၣ်လံ, ဟီၣ်လံ ဟီၣ်လံ, အီၣ်မ့ၢ်ယၤ, မဲာ်သၣ်ဝါဖျါဒ်, တလိၣ်ဘၣ် မၤလီၤမ့ၢ်အါခီ, မၤကဲတဲပြဲၤ, ဝဲဒၣ်ဒုးမၤလီၤဒုး, မၤပ့ၢ်ဝဲလၢတၢ်အံၤလီၤ, ဝါဖျါဒီးနၤန့ၣ်, မၤတြီၢ်လဲၣ်, ဖုယီၢ်လီၤလၢတၢ်ဝါမဲာ်, ကီအံၤကဆ့န့ၢ်နၤဒ်, တၢ်ဝါမဲာ်အိၣ်လၢယဲ, ဝဲတၢ်ဝါမဲာ် အိၣ်လၢယဲ, ဖိသၣ်နံၤဒီးလံ ဖုယီၢ်ဝါဖျါ, နၢ်ကုမၤဘီတၢ်ကဲ, ယက့ၤအီၣ်မ့ၤလီၤ ဖုယီၢ်တဲတၢ်ဒီး ပြံသးမ့ၢ်မနီၤ, မၤတြီၢ်လဲၣ်လဲၣ်လီၤ, ဟဲလဲၤဟဲက့ၤ, တလဲၤဟဲက့ၤ ခံပူၤသးန့ၣ် ဝါလီၤလံအခွါ, ဖုတလၢ်, အဘၣ်လီၤခံပူၤဒၣ်အံၤ ကလီၤတဘၣ်, ပကွၢ်လီၤစု, ပှဲၤကအီၤဒီး, နလီၤကွၢ်န့ၣ်ကဖီလီၤ, ဝဲ ပူၤသး ဝဲၢ်လီၤဝဲၢ်လီၤ, ဝဲၢ်လီၤဝံၤဒီးပာ်တဝံၤဂီၢ်, တၢ်အံၤဒုး, Hello, hello ဟူဧါ ခွါဒိၣ် နအိၣ်ဖဲလဲၣ် အိၣ်လၢဘီကီး, hello, hello ဟူဧါ ခွါဒိၣ် နအိၣ်ဖဲလဲၣ် အိၣ်လၢဘီကီး, အဲၣ်ဒိးဝဲဒၣ်နၤလံ, တၢ်ဂဲၤန့ၣ် ဝဲတဂဲၤ, ဝဲတဂဲၤ, ဝဲတဂဲၤလၢ နီၢ်ဆၣ်တိၣ်န့ၣ် ယမၤယဲလီၤအံၤ နကွၢ်လီၤ, အိ ကွၢ်လီၤဆၢတိၢ်န့ၣ်ဧါ, နကွၢ်လီၤနသးဝဲဝါပိၢ်ဒံးဧါ, ညၣ်အီၣ်အံသၣ်န့ၣ်, ဆၢတိၢ် နီၢ်ဆၢတိၢ်န့ၣ် မၤလီၤယၤလီၤ, လီၤပျံၤလံ, လဲၤပလီၤ, ဖုယီၢ်က့ၤလံ, ဟဲဒီးလံဖုယီၢ်ဧၢ, ယုၢ်ယုၢ်န့ၣ် တအီၣ်ဘၣ် တအီၣ်န့ၣ် နီၢ်ဆၢတိၢ်တဂၤလီၤ တထံၣ်ယၤအံၤ အီၣ်ဝံၣ်မး, ပှၤတဂၤ ယုၢ်န့ၣ်တအီၣ်ဝံၣ်ဘၣ် မနၤစူၤတံၢ်တံၢ်လီၤ, ဟဲ, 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 ဖး, ဝဲကိးပသူဒၣ်, လီၤဆၢတိၢ်န့ၣ် တမၤလဲၤကူၣ်လီၤ နတထံၣ်ယၤအံၤ, ပှၤတဂၤမၤဒီးဖိချံပူၤဖျိလံ, ပူၤဖျိလံယၤန့ၣ် တမၤတပှၢ်သၢအခံပူၤဖျိလီၤ, မၤတဂ့ၤနၤဝဲဒၣ် ခံပူၤဖိ ကျဲ, ခံပူၤဖိကျဲကျဲ တနၢ်ပူၤဘျီလၢနီၢ်ဆၢတိၢ်, တနၢ်ပှဲၤဘျီလၢ တနၢ်သၢဘျီတမၤကဲ တနၢ်ယဲၢ်ဘျီတမၤလီၤလၢအပူၤ, ပှၤတဂၤ မၤဒ်နၤဝဲဒၣ်, ပှၤနမဲာ်သၣ်ဖဲနကွၢ်လီၤနဖိ, ယကလဲၤဃုဒ်နၤမဲာ်ထံကျါဖဲ, ယကွၢ်ယတၢ်လီၤန့ၣ်, နမၤဝံၤဒီးနနံၤ, ဖးတၢ်, ဖးတၢ်မဲာ်သၣ်န့ၣ်, အဝဲဒဲလီၤ အဝဲဒဲ, အဒဲဝဲဒဲလံ, ဘၣ်လၢဆူၣ်ဆူၣ်အမဲာ်ဖး, အဝဲဒဲလီၤ အခိၣ်သၣ်ခံ, အဝဲခုၣ်လီၤဟူ, ကွၢ်ကွၢ် ယလဲၤဃုန့ၣ်, ယလဲၤဃုန့ၣ်နၤ မဲာ်ထံကျါတဘ့ၣ်ဧါ, ဃုန့ၣ်တဂ့ၤ, တထံၣ်လံန့ၣ်, ထံၣ်လံ, ဝါဒီဒုလၢအခိၣ်ချၢန့ၣ်, ဘၣ်ဒီးလၢသုကတၢ်အီၤ ဘၣ်ဒီးလၢတၢ်ဂီၤဂီၤဒ်အန့ၣ်, ဆ့ကၤဒီးဝါ, ဖိသၣ်ဃံအဝါ မဲာ်သၣ်အဝါဘျီဘၣ်ဒီးလၢတၢ်ဂီၤဖိန့ၣ်, အီၤအၢမ့ၢ်တဆ့ကၤဝါ, နတၢ်ကါတဝါယၤ, တဝါဘၣ်ခိၣ်လံၤလီၤ, ၡိလံဧါ, အမၤတၢ်သ့ယလီၤ တၢ်ဂီၤဖိနၤန့ၣ် နီၢ်ဆိတိၢ်န့ၣ် တမၤဒ်လီၤအံၤ ပှၤမၤဒီးတၢ်တခါအံၤပဖးနၤ, Hello, hello နီၢ်ဆိတိၢ်နဟူဧါ, လၢမၤတပှဲၤလၢၤဘၣ် နကသံလီၤ, နဝဲဒၣ်နၤန့ၣ် တၢ်တဖျၢၣ်အံၤလိာ်ကွဲဘျဲလံ, တၢ်ခါအံၤ မ့ၢ်, တၢ်အၢန့ၣ်ယၤလီၤ, နူၢ်ဃဲန့ၣ်ယၤလီၤ နၤဒ့ခံထီတထံၣ်ဧါ ယမၤဃုပယၤ ဖံယီၢ်, ပကလဲၤဟးဖံယီၢ်အိၣ်လၢခံ ယမါလီၤ, ယမါလီၤဖံယီၢ်န့ၣ် တသ့ၣ်ညါနီတဘျီယၤ ထီၣ်ပှၢ်ဒီးယၤဖဲမဟါလီၤ, နဝဲဒၣ် ယမါလီၤ ဖးယၤဒၣ်န့ၣ်, ဖံယီၢ်ဒီးဖုယီၢ်တဘၣ်ဃးလိာ်သးဘၣ် အထံၣ်လိာ်သးပူၤဘျီပူၤဘျီလီၤ. တသ့ၣ်ညါဘၣ်ဆိ, အမါလၢဘျီဘျီနီၢ်ဆိတိၢ်န့ၣ် ယမါလီၤတံၢ်ဝဲန့ၣ် နီၢ်ဆိတိၢ်, နဖျီသးဖဲ, ဖျီသးဖဲ, ယမါဖိသၣ်ယလီၤအံၤ, ယကတဲနၤလီၤ, ယလၢဖံယီၢ်န့ၣ် ယထံၣ်အဟံၣ်န့ၣ်, ထံၣ်အီၤနီၢ်ကီၢ်လီၤ, အိၣ်ဝဲယတကိးမုၣ်အဟံၣ်ကဘၣ်လီၤ. ဖံယီၢ်န့ၣ်, ဖံယီၢ်န့ၣ်ဧါ, ယမါလီၤ နတသ့ၣ်ညါယၤဒီးနၤမတၤန့ၣ်, တၢ်တခါမး, တၢ်တခါယမါယလီၤအံၤ တခုဒီးမုာ်မးလီၤဘျ့ဂ့ၤ, နမၤဒီးတၢ်တဖျၢၣ်ပဖးနၤဝဲဒၣ်နၤန့ၣ် တၢ်ဘၣ်ယၤတမုာ်ဘၣ်ဒီး, မၤတကဲလၢၤဘၣ်, မၤတကဲလၢၤဘၣ် ကဲပာ်ဝံၤဆူန့ၣ်, မၤသၢ, ယကမၤက့လီၤ ယနၤန့ၣ် နမ့ၢ်မၤယမၤက့လီၤ. တၢ်တဘၣ်လၢအကျဲလၢၤဘၣ်န့ၣ်, ဖိဆံးလၤဘၣ်လၤဘၣ်, ပြောပေးပါဗျာ, ဖိဆံးလၤဘၣ်လၤဘၣ်, ပြောပေးပါ, အလ့ခီထီ, ခီထီ, ပကၠီထီ, ပနၢ်ထီ, အခီၣ်ဆၣ်, အခီၣ်ဆၣ်, အခီၣ်ဒုးဆါအတၢ်ခါ, အတၢ်ခါဆါနီၤ, ဘျီအခါန့ၣ် ဒ်ထီၣ်ပဖး, အိ, ပှၤလၢဂ့ၤ, ကီးက့ၤနဲ, ကီးက့ၤနဲ, ကီးက့ၤနဲဟးဘၣ်, ဟ့, ကီးက့ၤနဲ, ကီးက့ၤနဲ ယဆါဝံၤလံ အိၣ်ဟးဘၣ်လီၤအံၤ, ဘိကဖျါဝဲဒၣ် ကိးလၢကဲက့ၤန့ၣ် ကဲက့ၤ, ကဲက့ၤန့ၣ်ဟးဘၣ်, ကဲက့ၤ ကဲက့ၤ, ကဲက့ၤ ဝဲက့ၤ ကလါက့ၤ, မၤလၢ ယကကွံာ်ဖုယီၢ်တၢ်ခါ, က့ၤနဟးဘၣ်, Hello, hello, နီၢ်ဆၢတိၢ်နဟူဧါ, ယကလဲၤ, ဟဲလၢယအိၣ်က့ၤ ယနာ်သးဒီလံ, Hello, hello, နီၢ်ဆၢတိၢ်ဟူဧါ, နမ့ၢ်ဟူလၢဟဲဖဲချ့ဒီး မၤပှဲၤလၢၤဘၣ်လဲၣ်ခီ, တၢ်အံၤ ဟူလီၤသရၣ်ဧၢ, ဟူလီၤသရၣ်ဧၢ, နဟူဧါအံၤ စဲးဖီဝဲနၤလံ, နဝဲဒၣ်နမၤဖျၢၣ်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 ဒ်လဲၣ်, မ့ၢ်ကစၢ်ယွၤတၢ်ဆိၣ်ဂ့ၤလီၤ, မ့ၢ်တၢ်ဘျုးလီၤနီၤ, ယွၤကဆိၣ်ဂ့ၤနၤထီဘိနီၤ, နၢ်ဟူဧါ, တဖိရ အစယၤတအဲၣ်ဂ့ၤ, အစယၤတအဲၣ်ဂ့ၤယၤ နဖိဖျၢၣ်, နဖိဖျၢၣ်ဘၣ်လၢ အနၢ်သးဒီဒီးအစယၤဂ့ၤဘၣ်ဧါ, မၤဒ်လဲၣ် ကၠီလီၤအဲၣ်ယၤ, ကၠီလီၤအဲၣ်ယၤအံၤ နတသ့ၣ်ညါနီတဘျီယၤ ကၠီလီၤ, ဟဲ နဝဲဒၣ်နၤန့ၣ် အုၣ်ဟါမၤသးသ့ၣ်, နမ့ၢ်ထံၣ်ယၤန့ၣ် တလီၤဆီဒီးကၠီလီၤအဲၣ်ဘၣ်, ကၠီလီၤ, ကၠီလီၤ, ဟဲ အဝဲယဖါတံၢ်တဂၤန့ၣ် အိၣ်လၢဘီကီးဝ့ၢ်န့ၣ် ထံၣ်ယၤန့ၣ် နံၤဖးဖးလီၤ ဘီကီးဝ့ၢ်န့ၣ် ပုၢ်ပုၢ်ဖံး ပုၢ်ပှၢ်တဂၤ အဝဲ ယဖိဒိၣ်ခွါအိၣ်တဂၤ, ပ ကိးလၢဝ့ခနၤ ဝ့ခနၤဒ်န့ၣ်မး, တဲဝဲဒၣ်, အကိးယၤလၢတံၢ်ပီၤဧါ, တၢ်ပထံၣ်ကိးနံၤဒဲး တဲဝဲဒၣ်, ထံၣ်အီၤလၢအဂီၤဒ်ဘၣ်နံၤဖးဖး, အအိၣ်ဖဲပအိၣ်န့ၣ်လီၤ, အိၣ်ဟံၣ်ကဲဘုလဲၣ်, ကဲဘုလီၤဒီး ဝ့ခနၤန့ၣ်, အဝဲလဲၤထံၣ်လၢ phone ဝဲဘၣ်နံၤဒံး, ဘၣ်နံၤဒံး တဲဝဲဒၣ် ထံၣ်ကိးနံၤဒဲး တဲဝဲဒၣ်, နမဲာ်သၣ်ဘ့ၣ်ဝါဖၠါ ဝါဖၠါဝဲဘၣ်ဒီးတဲပြဲၢ်, နမဲာ်သၣ်ဝဲဝါဖၠါမး အဝဲတၢ်ခါန့ၣ်, အဝဲထံၣ်နၤဝဲနံၤကဲကဲ, ဖဲ နဒိတၢ်ဂီၤနဖီၣ်, ဖဲဝဲ အဝဲနံၤကဲကဲ, အဝဲတၢ်ဂၤန့ၣ်, ဝ့ခနၤနီၤ သးထံၣ်န့ၣ် သးနံၤတပျုာ်ထုးဝဲ, တၢ်နဂီၢ်မးနက့ၤကွၢ်နထံၣ်န့ၣ် နံၤဝဲ ဘၣ်ပျံၤနမဲာ်ယါ, မ့ၢ်ထံၣ်လၢနီၢ်ကီၢ်ဒ်တလ့ကွ့, မဲာ်အိၣ်ဝဲတလ့ကွ့, မဲာ်အိၣ်ဝဲ, လံကွ့, မဲာ်အိၣ်ဒီးဘ့ၣ်လၢၤဝဲလၢန့ၣ်ဂီၢ်, နလံအဝဲမဲာ်ညါဘူၣ်ဝဲလဲၣ်, အဖီလာ်လၢကၠီနီၤပာ်ယံၤ လၢကၠီဆံညါအံၤပျီ, ဝဲဒုး တလိၣ်အ့ၣ်တၢ်နီတမံၤလၢၤဘၣ်ဖီလာ်, အ့ၣ်နံၤလီၤ, ဆံညါအ့ၣ်ဒၣ်နံၤလံ, ဖဲလဲၣ် နအ့ၣ်နံၤဧါဒီးအဖီလာ်တအိၣ်ဒီး, အ့ၣ်နံၤဝဲ, အကူန့ၣ်, အမဲာ်ကူန့ၣ်, အကူလီၤလံ, မဲာ်ကူလီၤအံၤန့ၣ်, အက့ၤကျၢၢ်ထီၣ်ဒၣ်န့ၣ်, လိၤလီၤလံ လီၤတဲာ်လၢညါဘၣ်, အကဲအံၤန့ၣ် အ့ၣ်န့ၣ်လံ, ဘၣ်ပျံၤလီၤ, ဘၣ်ပျံၤဘၣ်, ယဆိကမိၣ်သးနကယုၢ်တကျူန့ၣ်, ယုၢ်တကျူန့ၣ်ဖး ကၢ်သးကလီၤယုၢ်တကျူန့ၣ် နထံၣ်နီတဘျီဧါ, ကလီၤဒီးယုၢ်တကျူဒၣ်လံယဲ အ ကဲသိး ဖျိးလံ, ဖျိးလံ, လိၣ်ကၢ်လၢၤဘၣ် အိၣ်တ့ၢ်သၢဘ့ၣ်လီၤခါအံၤ သၢဘ့ၣ်တဝာ်တဝာ်ဖျိးလံ, လၢ အဖီလာ်တဘ့ၣ်န့ၣ် အနီၤတၢ်ခါန့ၣ် နယုၢ်တကျူဖးအါညါမ့ၢ်ယါ, ယုၢ်တကျူဖးအါ, ကဲသိးထံပီၤတၢ်အံၤ အဖီခိၣ်တအိၣ်ဖီလာ်တအိၣ် အအ့ၣ်ဒၣ်အါယၤ အ့ၣ်ဒၣ်နံၤဧၢ, အဝဲကျါလီၤလံဧါ, ကိးလီၤ, ကိးလီၤ, အဝဲကိးလီၤဘျီန့ၣ် အ့ၣ်ဒၣ်နံၤလီၤ, အဖဲအံၤကိးယၤအံၤ, ဖဲအံၤကိး, လၢအံၤ, လၢအံၤကိး, လၢန့ၣ်ကိး, လၢအံၤကိး, လၢန့ၣ်ကိး, အဝဲနတၢ်န့ၣ် အ့ၣ်ထီၣ်ဝဲဒၣ်တၢ်အါယၤယါန့ၣ် ကိးညါကဲ, တဘၣ်ယုၢ်တကျူ, အဝဲဘၣ်ကိးလီၤ, အဝဲမ့ၢ်တဆါဝဲ, မ့ၢ်ဆါ, အိၣ်တ့ၢ်သၢဘ့ၣ်မ့ၢ်လီၤထဲးလီၤ အ့ၣ်ဒၣ် အါယၤဒီး, အါယၤဝဲ, ပၢ်ကလိ မ့ၢ်ဖီလာ်ဖဲလဲၣ်ဘ့ၣ်လဲၣ်, နမ့ၢ်အိၣ်တဘ့ၣ်န့ၣ်မ့ၢ်လီၤတဲာ်လံအက လီၤတဲာ်လံ, လီၤတဲာ်လၢညါတနွံန့ၣ်, အိၣ်တ့ၢ်အဖီလာ်တဘိလီၤ, ဖီလာ်တဘ့ၣ်လီၤအံၤ မၤတဘၣ်လၢၤဘၣ်အံၤ, အဖီလာ်တဘိလီၤတဲာ်လံ, လီၤတဲာ်ဒံးဘၣ် အဖီလာ်တဘိအိၣ်ဒံးကျၢလီၤဆူၣ်ကျၢ, နဝဲဒၣ်ဒုး အဖီလာ်တဘိန့ၣ် တနၤပှဲၤဘျီလဲၣ်, သၢဘျီန့ၣ် မၤဝဲအ့စ့လီၤ တဘၣ်ကိၢ်ဘၣ်, ဝဲဒၣ်မၤတၢ်တခါအံၤနၤ အိၣ်ဝဲသိး, တအိၣ်ဧါဒီး ပခးလၢာ်သ့ဝဲလဲၣ်. နတၢ်တအိၣ်ယၤ, နတၢ်လီၤမၤတိၢ်လံဧါ. ဘၣ်လဲၣ် လီၤမၤတိၢ်န့ၣ်, လဲၤလၢပတၢ်ဂ့ၢ်လဲၣ် မ့ၢ်အလဲၤခးဖျီဝံၤဧါ. မ့ၢ်အလဲၤခးဖျီဝံၤနတၢ်ဧါ. မ့ၢ်အလဲၤခးဖျီလံဧါန့ၣ် ဖးဒိၣ်. မ့ၢ်အလဲၤခးဖျီလံ, နၢ်ဟူယၤ ပှၤက့ၤလၢယိၣ်လံ. ပယီၤမဲာ်သၣ်ဝါဖျီၣ်မနုၤန့ၣ် ကွၢ်ဝံၤ အတပံၤ, တပံၤ အဝဲသံကၠိၣ်ဝဲလီၤ. အမဲာ်သၣ်ဝါယါထိၣ်ဆိၣ်သးဒ် ဝဲဆိကမိၣ်သးလၢတၢ်သံကၠိၣ်, နသိၣ်မံလံဧါ, မံလံဘၣ်, ကိးဝဲသိၣ်, ဝဲသိၣ်, ဝဲသိၣ် နမံလံဧါ, နမ့မံကိးယၤဒ်ကမံ, နသိၣ်အိၣ်လၢန့ၣ်, ဝဲသိၣ်, ဝဲသိၣ် နအီၣ်မး ဟ့ၣ်ဒုးအီၣ်ယၤက့မး ယကအီၣ်မးယလီၤ. ဝဲသိၣ်နမ့ၢ် အီၣ်ဝဲအံၤဒီး ဒုးအီၣ်ယၤက့ ယကအီၣ်က့လီၤ ယအီၣ်ဝဲအံၤန့ၣ်, ဝဲတဂၤဒုးဟးစးလၢအံၤလၢဆံၣ်ဒၣ်လဲၣ်, မ့ၢ်မ့ၢ်ယၤအံၤ မ့ၢ်မ့ၢ်ယၤကး မ့ၢ်မ့ၢ်လိ မ့ၢ်တပီ, ယကီၢ်လဲၤဘၣ်ဒီးနထံပူၤကဲ, ခိၣ်ရီၣ်စ့ဧါ, ဟဲလၢပာ်ယွၤ, ဟဲလၢပာ်ယွၤ, ပဒိးန့ၣ်, ပဒိးန့ၣ်ဧါ, ပာ်ယွၤဧၢ, ဝံၣ်ဝဲလၢ, ယနၤယိၣ်လၢဟံၣ်အီၣ်မူကွံာ်လၢယလီၤ, ဖုယီၢ်တဲဒီးပရံသးအါလၢ မ့ၢ်ဧါ, အမ့ၢ်ယၤ, အမ့ၢ်ယၤ, ပှၤတဂၤမၤဒီးဒ်သုတဘ့ၣ် ကလဲၣ်, ယကွံာ်လီၤဒ်သုတဘ့ၣ် ဟမၤဒ်သုတဆံဆါဒီးမဲာ်ချံဒီးသးမ့ၢ်, အဝဲယၤ, ဝဲဝီ, ဝဲတသးမီၢ်ဖျဲၣ်, ဒ်သုပှ့ၤဒ်သု, ဒ်သု, ဒ်သု, ဖုယီၢ်ပျံၤဒ်သု, ဖုယီၢ်, နကွၢ်ဒ်သုတဘ့ၣ်န့ၣ် နကွၢ်, အကဲနတဲဒၣ်နပြံသးလၢ ဘၣ်အၢဆါဝဲ, အဘျီဆၢဒုးလီၤဒီး, ဖုလံ ဖုလံ ဒ်သုတဘ့ၣ်, ဖျီဖျီဖျီ, အဝဲနီၢ်နဖျီပှၢ်တၢ်, ဖျီဖျီဖျီ, ထီၣ်တၢ်လီၤ, ဘၣ်ယတဲဒၣ်နပြံသး, ယတမၤနၤဘၣ်, ထီၣ်တၢ်လီၤ ထီၣ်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  အပျံၤဒ်သု, အဝဲ, အဝဲ, မ့ၢ်ဘၣ်ဖဲလၢကဆံဆါဒီးမဲာ်သၣ်ချံအီၤ ဒ်သုတပျံၤ အၢ ဆ့ၣ်နီၤ, ဆံထၢၣ်, ဆ့ၣ်နီၤ, ဆံထၢၣ်, ဆ့ၣ်နီၤ, မ့ၢ် ကသံၣ်မနုၤလီၤ ကသံၣ်ဘီသိၣ်ဝဲယၤ, ဒ်သုဝဲယၤ, ဒ်သုဝဲယၤ, ပှၤရၤမၤရၤ ဒ်သုတဘ့ၣ် ပဖးနၤဝဲ ကဆံဆါဒီးမဲာ်ချံ ပတဲဒၣ်ဒီး, ကဆံဆါဒီးမဲာ်သၣ်ချံ, အဆံဆါန့ၢ်ဘၣ်, န့ၢ်ဘၣ်, နဖူန့ၣ် တဘၣ်သး, ဒ်သုဝဲအီၤလီၤလံ, တဲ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  တဲတဲတဲ နကလဲၤထၢဒ်သုလီၤန့ၣ်, တထၢလၢၤဘၣ်, တခံပူၤယၤလီၤလံ နတနၢ်ဟူယၤ, အဝဲဒ့ၣ်သုန့ၣ် အဆံဆါတမ့ၢ်ဘၣ် ဖုယီၢ် အဝဲဒ့ၣ်သုန့ၣ်ယၤ, အဝဲအထုးန့ၣ်ယၤ နမ့ၢ်လဲၤတီၢ်ဝဲန့ၣ် အဝဲထုးခါန့ၣ် မ့ၢ်ခးဘၣ်နမဲာ်သၣ်ချံန့ၣ် အဝဲဘျီဝဲမး ဒီးပှၤဟဲတၢၤလၢပံပၢ်အီၤတဝီခံဝီလံလီၤ ပဖုးလၢာ်ဒီး, ဘျီဝဲသၢ, အဂဲၤတၢ်တဘၣ် ပှၤလၢယတဝီအိၣ်တဂၤန့ၣ် အဝဲဝဲကိးက့ၤအီၤလၢ PK မဲာ်ဒီး အဝဲဒ့ၣ်သုဆံၣ်ဘၣ်မဲာ်သၣ်ချံန့ၣ်, တထံၣ်ဘၣ်တနၤ, နတဲဃဲၤဝဲမၤရုၢ် နတဲဃဲၤမၤရုၢ်, ယလၢမဲာ်ချံ တၢ်မ့ၢ်လၢကဒုကတၢၢ်လၢာ်လံဒီး အဝဲန့ၣ်ထံၣ်တၢ်လၢၤဘၣ် အဝဲအဟးပလၢၢ်က့ၤတၢ်ဒီးဘီနီၣ်ထီၣ်ဖိယါန့ၣ်လီၤ ဒ့ၣ်သုမၤဘၣ်မဲာ်သၣ်ချံယါ ဒ့ၣ်သုထုးလံဧါ, မ့ၢ် ထံၣ်လၢၤတၢ်လၢၤဘၣ် အိၣ်လံသးဆါ, အမၤဒၣ်ဒ့ၣ်တဘ့ၣ်န့ၣ် ပဖး အဝဲဒၣ်နတဲပှၤတၢ်သးဘ့ၣ်အိၣ်န့ၣ် အဝဲဒ့ၣ်သုန့ၣ် အဝဲမ့ၢ်ဘၣ်န့ၣ်အတီၤန့ၣ် အအီၣ်ဝဲတၢ်သးဘ့ၣ်လီၤမးအံၤလီၤ, နဘၣ်အီၣ်ဒ်လဲၣ်ဒီး နဘၣ်တဲပၠးအနံၤဧၢ, အဝဲဒၣ်နကုၢ်ဂ့ၤနီၤ အဘ့ၣ်ဘျီန့ၣ် အဝဲတီၢ်သံလီၤ နကုၢ်ဂ့ၤအဘ့ၣ်ဘျီန့ၣ် နကၢ်ဃ့န့ၢ်အီၤယါန့ၣ်, မ့ၢ်ဃ့န့ၢ်အီၤလၢအဝဲ ဘီဘီဖိန့ၣ် နဒိးအီၣ် တဘၣ်န့ၣ် မ့ၢ်ဘၣ်န့ၣ်အတီၤန့ၣ် အဝဲလီၤမး, မ့ၢ် အတဒ်တလိၣ်မၤယါဒီး တဒ်မၤတဂ့ၤ တဒ်နီၢ်အီၣ်တသံယါ, မၤဘူးဘူးဘၣ်, အတဒ်နတမၤဂ့ၤဘၣ်, တဒ်မၤဂ့ၤဝဲ နတမၤဂ့ၤဘၣ် အီၣ်ဘူးအါ, နဘၣ်တဲမ့ၢ်ထံဆါသၢ နတဲထံဆါ အဝဲန့ၣ်ဘၣ်ကးနၤ မ့ၢ်ထံဆါသၢ နကဲသရၣ်မုၣ်ဒီး နဘၣ်ကူၣ်ဂ့ၤအသ့ၣ်သ့ၣ်မး ကကနၤနၤ ဘျီဒုး နခဲကဲဘျီဒုး အိၣ်လၢဝါဟါကလဲာ်န့ၣ် နဘၣ်ထုးလီၤအံၣ်ထံၣ်ခဲလၢာ်, တတဲဒ်ယတမၤဘၣ်, တတဲယမၤတဘူၣ်ဘၣ်. တတဲဒ်ယမၤတဘူၣ်, ယပျံၤဝဲ, မ့ၢ်, တမၤဘၣ်. နတဲန့ၣ် ဘ့ၣ်ကဆါလီၤလံဂီၢ်, မ့ၢ်ဘျါလံ, တပဲလၢကသံၣ် ဟဲပဲလၢငါသဲန့ၣ်မး ပနဲၣ်စလံန့ၣ်မး, ယပဲတခါန့ၣ် ယအီဘၣ်ယၤန့ၣ် အဝဲဘျါလံမး. မ့ၢ်မ့ၢ်မ့ၢ် အဆူၣ်ဝဲ, တဆဲးကသံၣ်ဘူၣ်တဘူၣ်ဝဲ, ထဲကအီၣ်န့ၣ်မၤမၤကလဲၤယၤ, ဘၣ်ဒီးဆၢဝဲန့ၣ်, တနီၣ်ဆံးအါဆဲးဘျဲအံၤ တုၤလၢဒိၣ်ဘျီဆဲးတဘူၣ်လဲၣ်. ဟဲ ယလဲၤယၤ ဝဲဒၣ်ဝဲဒၣ်ခိၣ်ထိၣ်အါ, ဝဲဒၣ်တီၢ်ပျဲယၤဖုံညီဒီး ထီၣ်တၢ်ဟးလီၤ အီၣ်မ့ၢ်ဒ်သိးနၤဘၣ်အံၤ, မ့ၢ်အီၣ်မ့ၤဒီးမတၤလၢဒ်တဲလီၤ အီၣ်မ့ၤဒီးမုၢ်ကၠိကဲလံ, အီၣ်မ့ၤတၢ်ဖဲကအိၣ်ဝဲန့ၣ်, မ့ၢ်ဝဲ, တၢ်တမ့ၢ်ပှၤထူပှၤတီၤမ့ၢ်ဧါ, အိၣ်တဲန့ၣ် တဲဘိသိအ့ၣ်ယၤ ပဖးဒီးတသ့ၣ်ညါယၤ, တဲပဖးလီၤ, အကျါယွၤ, အရၣ်ပကါ, အပရၣ်ကပရၣ် အကၠီ, နီၢ်ပကနၤန့ၣ် မၤနတၢ်ဖျ့ၣ်, ဒ်သုဝဲလဲၣ်, ဒ်သုဝဲလဲၣ်, ဒ်သုဝဲယၤလံ, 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 နပရၣ်မၤတၢ်ဖျ့ၣ်ပဖးနၤ, ဟဲ, ဆိ, ထွံ, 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 အယၤ, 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 အယၤကံပာ်ယၤကံဘဲ, လုပ်သားမောင်ပြည်သူအပေါင်းတို့ခင်ဗျာ, လဲၤန့ၢ်ဝဲလၢတၢ်တဲလၢ လုပ်သားမောင်ပြည်သူအပေါင်းတို့ခင်ဗျာ, နၢ်ဟူနီတဘျီလၢ ယကိးကိးကိး ကိးကိးကိး ဖုယီၢ်ဘျီ ဖုယီၢ်သံက့လိာ်, ယကိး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 , လၢယခံပူၤ, ယခံပူၤန့ၣ်သးဖးဖးန့ၣ်တသ့, အိၣ်ဒဲယခံသး, ဒဲယခံသး, ပှၤတဂၤ ဘၣ်လဲၣ်, ပှၤတဂၤ မ့ၢ်, မ့ၢ်, ဟဲ ယလဲၤလၢ, ယလဲၤဝဲလဲၣ်, မ့ၢ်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 , တၢ်ဘျုးယွၤဆိၣ်ဂ့ၤ, အိၣ်ဆူၣ်အိၣ်ချ့, မ့ၢ်, တၢ်ဘျုးလီၤ, တၢ်ဘျုးလီၤ ယွၤဆိၣ်ဂ့ၤ, ကပတုာ်လီၤ, ကပတုာ်လီၤ, ယကပှၤန့ၢ်နၤဘီၣ်ယကၠိထံ, မ့ၢ် ကပတုာ်လီၤ ပကူစကိး, မၤဃဲၤတဂ့ၤ, မၤဃဲၤတဂ့ၤ, ယခံပူၤန့ၣ်, ကိညၣ်ကဲ ယကဖူလဲၣ်နၤဒီးနထံၣ်ဘၣ်, ဘိးတချံဘၣ်လၢန့ၣ်, နဘိးလၢဒ်ချံအီၤဒီး ကိညၣ်ကဲ ဘုဒၣ်အထံၣ်, အထံၣ်အိၣ်လၢယလီၢ်ခံ, ဘုလံယဲ, ဘုကၠါန့ၣ်တကသိ, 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 မ့ၢ်လီၤ, ယထံၣ်သၢဘိတဝာ်ယလီၤ, ဟဲ ဟဲ, ကဘၣ်ယထံၣ်, အီၣ်ကိးကံသၣ်, အသွဲၣ်လီၤဘီၣ် ဖီယဲ ယဟံးကၠိတံၢ်, ဟံးကၠိတံၢ်ဒီးထီၣ်ဖိမးတၢ်လံ, နဘီၣ်အီၣ်နံၣ်ဝဲလဲၣ်, အီၣ်အခံ အီၣ်နၤအခံ, မ့မ့ၢ်တၢ်ဘျုးလီၤ ယွၤဆိၣ်ဂ့ၤအိၣ်ဆူၣ်အိၣ်ချ့, မ့မ့ၢ်တၢ်ဘျုးလီၤ ယွၤဆိၣ်ဂ့ၤအိၣ်ဆူၣ်အိၣ်ချ့, ယွၤဆိၣ်ဂ့ၤယၤဒီးနၤခဲလၢာ်ခဲဆ့န့ၣ် အိၣ်လၢကီၢ်ချၢ အိၣ်လၢကီၢ်ပူၤ အိၣ်လၢကီၢ်ပယီၤ အိၣ်လၢကီၢ်ချၢအါ မ့ၢ်တၢ်ဘျုးလီၤ ယွၤဆိၣ်ဂ့ၤအိၣ်ဆူၣ်အိၣ်ချ့, ယွၤဆီၣ်တံၢ်နၤ ယွၤဆီၣ်တံၢ်ယၤခဲလၢာ်ခဲဆ့နီၤ. နဝဲဒၣ်ပတဲကိးဒီးဘၣ် တမ့ၢ်တအိၣ်နီတဘ့ၣ်လၢၤဘၣ်. ယက့ၤချီထီၣ်, ယက့ၤချီထီၣ်ဘီၣ်ဝံၤလီၤဒီး ကဖံးနဂံၢ်တၢ်ဆိကမိၣ်လီၤ. ကဲကဲ တၢ်ဘျုးအိၣ်ဆူၣ်အိၣ်ချ့ ယွၤဆိၣ်ဂ့ၤကိးဂၤဒဲးနီၤ, ဖုယီၤတဲဒၣ်ဒီးပရံသးလၢပှၤ, ယသၢလီၤဘီၣ်ဒီး ယကဖီအံၤ လါတဘ့ၣ်ခံဘ့ၣ်ဘျီဒီး, အန့ၣ်မးယကက့ၤလီၤ. တၢ်ဘျုးယွၤဆိၣ်ဂ့ၤကိးဂၤဒဲး ပြး ပြး ပူၤ, အါမ့ၣ်, အါမ့ၣ်တခါန့ၣ်, အါမ့ၣ်.